လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီး အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါတခါလၢတဂီၤညါအံၤ ဒီပုၢ်ဒီဝဲၢ်သ့ၣ်, တဂီၤညါအံၤန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်လၢ AAC Asian News အတၢ်ကစီၣ် အဝဲကွဲးလီၤဝဲဒၣ် တၢ်ဂ့ၢ်တၢ်ကျိၤတ့ၢ်ကဲထီၣ်ဝဲဒၣ်သးလၢမုၢ်နံၤဆါအံၤ တၢ်လီၢ်တတီၤဃီလၢယလဲၤမ့ၢ်လဲၤမၤစၢၤတၢ်လၢကညီကီၢ်ဒံးဒီး ယလဲၤဘၣ်ဖဲန့ၣ်ထီဘိလီၤ. တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးလၢသဝီမုၢ်နံၤဆါအံၤန့ၣ် ကဲထီၣ်ဝဲဒၣ်အသးဒီးသီခါ ဒီးတပှဲၤခံပၤ တုၤဝဲဒၣ်လၢတၢ်သံတၢ်ပှၢ်တစုန့ၣ်လီၤ. တၢ်ကစီၣ်တခါအံၤန့ၣ် AAC Asian News ကွဲးလီၤဝဲဒၣ်အခိၣ်တီတဲဝဲဒၣ်လၢ เรื่องเศร้าหลังน้ำลด พบสองพระกับเณรชาวเมียนมา ถูกไฟช็อตตายคาเครื่องสูบน้ำ หลังแม่น้ำเมยลดลง คาดไม่สับคัทเอาท์ အဝဲန့ၣ်မ့ၢ်တၢ်ကစီၣ်အခိၣ်တီတဲဝဲဒၣ် မ့ၢ်ဝဲဒၣ်တၢ်ကစီၣ်လၢအလီၤသးဘၣ်ဒိကဲထီၣ်ဝဲဒၣ်အသး ဘၣ်တၢ်ထံၣ်န့ၢ်ဝဲဒၣ်သီခါဒီးတပှဲၤဖိခံပၤ အကဲပှၤကီၢ်ပယီၤဖိအကၠိၣ်တဲဝဲဒၣ် မ့ၣ်အူ ช็อต မ့ၣ်အူလဲၤအီၤ ဒၣ်လဲာ်အီၤမ့ၢ်နီၤ သံဝဲဒၣ် ဖဲစဲးတဝံးထံအလီၢ်န့ၣ်လီၤ. ဘၣ်တၢ်တယာ်ဝဲဒၣ်လၢတဲဝဲဘၣ်ဒီး အဝဲတထုးလီၤဝဲဒၣ်မ့ၣ်အူအ cut out ဘၣ်အဃိန့ၣ်ဒီး လဲၤဖီၣ်ထီၣ်ဝဲဒၣ်ဘျီန့ၣ် ဒၣ်လဲာ်အီၤတုၤလၢတၢ်သံတစုန့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 3 ဃိး 2025 ဖဲအပူၤကွံာ် 1 နၣ်ရံၣ်ဘျဲၣ်လီၤ. ဖဲယဆ့ၣ်နီၤဖးတၢ်ခါအံၤန့ၣ်ဒီး အနၣ်ရံၣ် 11 ခီ တၢ်ကစီၣ်ကွဲးဝဲဒၣ် ဆူမဲာ်ညါ တဲဝဲဒၣ်ပှၤမၤတၢ်ကစီၣ်န့ၣ်ဒီး ပာ်ဖျါထီၣ်ဝဲဒၣ်တၢ်ကဲထီၣ်ဝဲဒၣ်အသးလၢထံဆၢကီၢ်ဆၢ ဖဲသူမှဲန့ၣ်တၢ်လီၢ်တတီၤတဲဝဲဒၣ် ဟဲသးခီဖျိလၢမူခိၣ်စူၤထံဒိၣ်ဝံၤဘျီန့ၣ် ထံလီၤကဒါက့ၤ ထံလီၤကဒါက့ၤဝံၤဘျီန့ၣ်ဒီး ဘၣ်တၢ်လဲၤထံၣ်န့ၢ်ဝဲဒၣ်တပှဲၤဒီးသီခါခံပၤ အကၠိၣ်ဖဲသဝီမုၢ်နံၤဆါအံၤ ယိၤကိးဝဲဒၣ်လၢ บ้านเมืองฤาชัย หมู่ที่ 5 ตำบลพบพระ อำเภอพบพระ จังหวัดตาก တဲဝဲဒၣ်တပှဲၤဒီးသီခါခံပၤအံၤန့ၣ် မ့ၣ်အူ ช็อต အီၤ ဒၣ်လဲာ်အီၤ သံဝဲဒၣ် ဖဲန့ၣ်န့ၣ်လီၤ. သီခါဖၠၣ်တဖျၢၣ်န့ၣ်ဒုး ပမ့ၢ်လဲၤလီၤကဒါက့ၤန့ၣ် အအိၣ်လၢစုစ့ၣ်တကပၤမ့ၢ်နီၤ ပထံၣ်လီၤ ပလဲၤတလၢဘၣ်မးမးလီၤ သီခါဖၠၣ်တဖျၢၣ်အံၤ လဲၤနုာ်ဘၣ်လၢအ area ပူၤ တဘျီနီၢ်ဆိဒံး ဖဲတၢ်ဒုးတၢ်ယၤကဲထီၣ်လၢအပူၤကွံာ်လၢညါ ပှၤဟဲအိၣ်ကဒုဖဲဖဲန့ၣ်န့ၣ် ယလဲၤဝဲနုာ်ဘၣ်ဒံးလၢသီခါဖၠၣ်ကရၢၢ်ပူၤန့ၣ် တဝီညါန့ၣ် ကဲထီၣ်ဝဲဒၣ်တၢ်ကစီၣ်လၢအလီၤသးဘၣ်ဒိ တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢပၢၤကီၢ်လၢဖှိၣ်ဖြးဒီးပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢသဝီသးပှၢ်ဖဲမုၢ်နံၤဆါန့ၣ်လီၤ. တဲကျၢၤဝဲဒၣ်ပၢၤကီၢ်န့ၣ် တဲဝဲဒၣ်ဖဲလါထီၣ် 2 သီဖဲမနၤန့ၣ်မး လါထီၣ် 2 သီမုၢ်နၤခီန့ၣ်ဒီး တဲဝဲဒၣ်လၢတပှဲၤဒီးသီခါ လၢအအိၣ်ဝဲဒၣ်လၢသဝီမုၢ်နံၤဆါအံၤ မ့ၣ်အူ ช็อต အီၤသံ ဒၣ်လဲာ်အီၤသံ တဲဝဲဒၣ်ခဲလၢာ်န့ၣ် ခံပၤ တုၤမ့ၢ်လၢအဝဲပၢၤကီၢ်နၢ်ဟူဘၣ်တၢ်ကစီၣ်ကကန့ၣ်ဘျီန့ၣ်ဒီး ဘၣ်လဲၤဝဲဒၣ်လၢတၢ်ကဲထီၣ်သးအလီၢ်န့ၣ် တၢ်ကဲထီၣ်သးအလီၢ်န့ၣ်ဒီး အဝဲလဲၤကွဲဃုာ်စ့ၢ်ကီးဝဲဒၣ်ဒီး foundation လၢအမၤစၢၤတၢ် ယိၤကိးဝဲဒၣ် ကူၣ်ဆံၣ်ဖးယး လဲၤဃုာ်ဝဲဒၣ်ဒီးပၢၤကီၢ်လၢတၢ်တဘျီညါအံၤစ့ၢ်ကီးန့ၣ်လီၤ. တၢ်ကစီၣ်တဲဝဲဒၣ်လၢတုၤမ့ၢ်လၢလဲၤတုၤဝဲဒၣ်လၢသီခါဖၠၣ်ဘျီန့ၣ်ဒီး အတၢ်န့ၣ်ကျဲလီၤကဒါက့ၤလၢသီခါဖၠၣ်အလီၢ်ခံ ကအိၣ်ကၠီၤကၠိဝဲဒၣ်ဒီးသီခါဖၠၣ် ဒီးအဝဲတပှဲၤဒီးသီခါခံပၤ အသံလီၢ်န့ၣ်ဒီး ကကၠီၤကၠိဝဲဒၣ်အမ့ၢ် 100 ညါတဲဝဲ လီၤကဒါက့ၤလၢဖၠၣ်အလီၢ်ခံတၢ်ဆၢလာ်တကပၤန့ၣ် ဖဲန့ၣ်န့ၣ်ဒီး တဲဝဲဒၣ်လၢ အိၣ်ဒီးကပံာ်ဒီးဟီၣ်ခိၣ်သ့ၣ်တဖၣ်ကပြၢၣ်ကပြံရးမး ဟဲသးခီဖျိလၢအပူၤကွံာ်လါထီၣ် 2 သီ 3 သီ ဝံသးစူၤ 2 သီ 3 သီဖဲအပူၤကွံာ်န့ၣ်ဒီး မူခိၣ်စူၤ မူခိၣ်စူၤန့ၣ်ဒီး ထံန့ၣ်ဟဲဒိၣ်ထီၣ်ဝဲဒၣ်ဝံၤဘျီဒီး ထံလီၤကဒါက့ၤဘျီန့ၣ်ဒီး ပာ်တ့ၢ်က့ၤဝဲဒၣ် ကပံာ်သ့ၣ်တဖၣ်န့ၣ်လီၤ တဲဝဲ. အဃိန့ၣ်ဒီး တဲဝဲတုၤမ့ၢ်လၢထံလီၤတဘျီန့ၣ် စဲးတဝံးထံတဖျၢၣ် လၢဘၣ်တၢ်လဲၤဆီလီၤဃာ်အီၤ လၢတၢ်လီၢ်ဖဲန့ၣ် ယဆိကမိၣ်ကတဝံးထီၣ်ထံလၢထံကမျၢၢ်ပူၤမး စဲးတဝံးထံတဖျၢၣ်န့ၣ်ဒီး ခီဖျိလၢထံဒိၣ်ထီၣ်ဘၣ်ဘၢဝဲဒၣ်စဲးတဝံးထံတဖျၢၣ်န့ၣ်ဒီး ယဆိကမိၣ်လၢထံန့ၣ် ကဆီၣ်ဝဲဒၣ်စဲးတဝံးထံတဖျၢၣ်အံၤ အတၢ်ဒ့ခံ တုၤမ့ၢ်လၢအတၢ်ဒ့ခံဘျီန့ၣ်ဒီး ယဆိကမိၣ်သးတပှဲၤဒီးသီခါခံပၤအံၤ ကလဲၤကၠီၤဘၣ်ထီၣ်က့ၤဝဲဒၣ်လီၤ. တၢ်ကစီၣ်န့ၣ်ဒီး သ့ၣ်ညါဘၣ်ဝဲဒၣ် တဲဝဲဒၣ်လၢတပှဲၤဒီးသီခါခံပၤအံၤ အမံၤဝဲဒၣ်ကကါအံၤ, မ့မ့ၢ်လၢသီခါန့ၣ်ဒီး အမံၤလၢလၢထး, အသးအိၣ်ဝဲဒၣ် 22 နံၣ်, တၢ်တဂၤန့ၣ်ဒုး တဲဝဲဒၣ်လၢကူဝဲဒၣ်တၢ်ဘီဘၣ်ဆၣ်နာ်က့ဒီးန့ၣ်ဒီး တကးဆံးကးဘၣ် တဲဝဲ. မ့မ့ၢ်လၢတပှဲၤဖိခီန့ၣ်ဒီး အမံၤဝဲဒၣ်လၢကၠီၤအ့ၣ်ကၤ, အသးအိၣ်ဝဲဒၣ် 17 နံၣ်, အအံၤတဂၤအံၤသနာ်က့တဲဝဲဒၣ်လၢ ကူတၢ်ဘီဘၣ်ဆၣ်သနာ်က့ဒီး တကးဆ့ကၤစ့ၢ်ကီးဘၣ်, ခံဂၤလၢာ် အဝဲတကးတၢ်နီတမံၤဘၣ်, မ့မ့ၢ်လၢအကူတကူဝဲဒၣ်မ့ၢ်နီၤ ကူတၢ်ဘီ, ဒီးမ့ၢ်ဝဲဒၣ်စ့ၢ်ကီးပှၤကီၢ်ပယီၤဖိခံဂၤလၢာ်တဲဝဲဒၣ်ကကန့ၣ်, လၢအတၢ်သံအဆၢကတီၢ်ခါန့ၣ်ဒီး ဖီၣ်တ့ၢ်ဃာ်ဝဲဒၣ်ထး သံဝဲဒၣ်န့ၣ်လီၤ. တၢ်လၢထးတခါန့ၣ် အဝဲ ထးလ့တီၣ်ကါအံၤမ့ၢ် အဝဲထးလွံၢ်နၢၣ်လၢအပူၤန့ၣ်ဒီး ပှၤဆွံလီၤဃာ်ဝဲဒၣ်အစဲးတဝံးထံတဖျၢၣ်န့ၣ်, အဃိန့ၣ် ယဆိကမိၣ်သးလၢစဲးတဝံးထံန့ၣ်ဒီး အဒ့ခံအဃိသတးခံဂၤန့ၣ်ဒီး ကလဲၤဖီၣ်ထီၣ်ဝဲဒၣ်ထးန့ၣ် ကစီၤဘၣ်ထီၣ်ဝဲဒၣ် ယဆိကမိၣ်သးကဆီလီၤက့ၤဝဲဒၣ် လၢအလီၢ်ဘၣ်ကကန့ၣ်အသိး လၢလဲၤဖီၣ်ထီၣ်ဝဲဒၣ်ဒီး ဒၣ်လဲာ်ဝဲဒၣ်အီၤ တပျၢ်ဃီဖဲန့ၣ်န့ၣ်ဒီး အဝဲသံဝဲဒၣ်န့ၣ်လီၤ. သံဝဲဒၣ်လၢအစုန့ၣ် ဖီၣ်တ့ၢ်ဃာ်ထးအဆၢကတီၢ်ခါန့ၣ်လီၤ. တဲဝဲဒၣ်ကကန့ၣ်န့ၣ် အဃိသတးဒီးန့ၣ်ဒီး တံၤဆိလီၤဝဲဒၣ်ခိၣ် မၤသးဒ်သိးဒီးကွၢ်လီၤဝဲဒၣ်စဲးတဝံးထံဒီး သံဝဲဒၣ်ကကန့ၣ် ခံဂၤလၢာ်န့ၣ်လီၤ. ဒီးမၤတဘၣ်လၢၤဘၣ် တၢ်ကစီၣ်န့ၣ် ကွဲးဝဲဒၣ်ကကန့ၣ် ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ ပၢၤကီၢ်လၢဖိဖြၣ်ဒီးပှၤမၤဘူၣ်ဘၣ်နါသ့ၣ်တဖၣ်န့ၣ်ဒီး အဝဲဒၣ်သမံသမိးဝဲဒၣ်သီခါဒီးတပှဲၤခံပၤအံၤလၢအလိၤအယီၢ်မ့ၢ်နီၤ, မ့ၢ်တၢ်ပူၤလီၢ်ပူၤကျဲတၢ်အ့ၣ်လိာ်ဆိးက့လိာ် မနုၤမတၤပူၤလီၢ်ပူၤကျဲဘျုးသံဘျုးဂီၤ မ့ၢ်ထူၣ်ဖျိပှၤဆဲးမနုၤမတၤအိၣ်တမံၤမံၤက့ဧါ, ဘၣ်ဆၣ်သနာ်က့ဒီးတုၤမ့ၢ်လၢ တၢ်မၤကွၢ်လီၤတံၢ်လီၤဆဲးဘျီန့ၣ်ဒီး တၢ်တထံၣ်န့ၢ်ဝဲဒၣ်တၢ်ပူၤလီၢ်ပူၤကျဲနီတမံၤဘၣ်, ဒီးတယာ်ဝဲဒၣ်လၢတပှဲၤဒီးသီခါခံပၤအံၤန့ၣ် ဒ်သိးလၢယတဲန့ၣ်လီၤ ကလဲၤစီၤဘၣ်ထီၣ်က့ၤဝဲဒၣ်စဲးတဝံးထံလၢအဒ့ခံတဖျၢၣ်အံၤန့ၣ်ဒီး မ့ၣ်အူဒီးလဲာ်ဝဲဒၣ်အီၤတပျၢ်ဃီ အဃိသတးဒီးသံဝဲဒၣ်လၢတၢ်လီၢ်ဖဲန့ၣ်န့ၣ်လီၤ. အဃိန့ၣ် တဲဝဲဒၣ်လၢဘၣ်တဘၣ် လၢလဲၤလီၤစီၤဘၣ်ထီၣ်စဲးတဝံးထံအဆၢကတီၢ်ခါန့ၣ်ဒီး အဝဲတထုးလီၤဝဲဒၣ်မ့ၣ်အူအ cut out ဘၣ်. အဃိန့ၣ်ဒီး ဒီးတၢ်လၢတၢ်ကန့ၣ်မ့ၢ်ဒုး လၢထံကျါကပံာ်ကျါလၢမ့ၣ်အူစံၣ်ဝဲဒၣ်မုာ်နီၤ ဒီးထးပၠးဒီး မ့ၣ်အူလဲၤသ့အလီၢ် အဃိန့ၣ်ဒီးတၢ်အစဲးတဝံးထံဃီန့ၣ်ဒီး အတၢ်စုၣ်ထံဖဲန့ၣ် တသီခံသီသၢသီလံ အဃိန့ၣ်ဒုးလီၤတံၢ်လီၤအလဲၤသးဒါခီ တၢ်တခါအံၤတၢ်ကွၢ်စးနီၤ ဒီးအဝဲ အပတီၢ်တုၤဝဲဒၣ်လၢတၢ်သံတၢ်ပှၢ်တစုန့ၣ်လီၤ. ဒီးလၢအကတၢၢ်န့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအဝဲ foundation ကူၣ်ဖးဖးယါ ဘၣ်လဲၤဆှၢဝဲဒၣ်သီခါဒီးတပှဲၤခံပၤအံၤ အကၠိၣ်လၢဖိဖြၣ်အတၢ်ဆါဟံၣ် ဒ်သိးဒီး ကမၤနီၣ်မၤဃါဃာ်ဝဲဒၣ်အတၢ်သံတၢ်ပှၢ် လီၤတံၢ်လီၤဆဲးတဘျီကဒီးန့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီး ဒီပုၢ်ဝဲၢ်သ့ၣ်ပဘၣ်ဟ့ၣ်ပလီၢ်လီၤပသး ပအိၣ်ဒီးပဖိပအိၣ်ဒီးပလံၤတနီၤနီၤ ယဆိကမိၣ်သးဘၣ်တဘၣ် အဝဲတဆိကမိၣ်ဝဲဒၣ်တချုးဘၣ် တၢ်လၢမ့ၣ်အူဖးဆါအဂ့ၢ်ကျိၤအံၤန့ၣ် နဘၣ်ပလီၢ်သးဒိၣ်မး စဲးတဝံးထံ အမ့ၣ်အူဒီး ယဆိကမိၣ်သးကဘၣ်မ့ၢ်လၢမ့ၣ်အူဆူၣ်က့လီၤ. မ့ၢ်တဆူၣ်ဘၣ်ဒီး ယဆိကမိၣ်သးလၢစဲးမ့ၢ်ဒိၣ်ဒီးထုးဝဲတန့ၢ်ဘၣ်ကန့ၣ်မး အဃိသတးဒီးန့ၣ်ဒီး ယဆိကမိၣ်သးလၢခံဘၣ်သိၣ်လိက့ၤ တပှဲၤဖိသီခါဖိလၢအအိၣ်လၢဖၠၣ်ပူၤသ့ၣ်တဖၣ် ဘၣ်ဃးဒီးမ့ၣ်အူဖးဆါအဂ့ၢ်ကျိၤန့ၣ် ဘၣ်ပလီၢ်သးတစဲးဖိ ဘၣ်မနုၤဃိသတးလဲၣ် တၢ်ပလီၢ်သူၣ်ပလီၢ်သးမ့ၢ်အိၣ်န့ၣ် ယဆိကမိၣ်သးလၢတၢ်လီၤသးဘၣ်ဒိဒ်အံၤ တကဲထီၣ်အသးဘၣ် ဟဲသးခီဖျိလၢ တတံၢ်ကလီၤတိၢ်ဘၣ်ဖုးကကန့ၣ် အဃိသတးဒီးန့ၣ်ဒီး တုၤဝဲဒၣ်လၢ တၢ်သံတၢ်ပှၢ်န့ၣ်လီၤ. မ့ၢ်ဒၣ်သီခါဒီးတပှဲၤလၢအညါစးန့ၣ်လီၤ. 22 နံၣ်ဒီး 17 နံၣ် မ့ၢ်ပှၤညါဘီၣ်ဖိန့ၣ်လီၤ. ကဲ အဝဲန့ၣ်ဒီးမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤကဲထီၣ်ဝဲဒၣ်သးလၢမုၢ်လွံၢ်ဆါအံၤန့ၣ်လီၤ. ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.